ကိးသ့ၣ် တနံၤညါဝဲ ယတကိးဖုဝါလံညါန့ၣ် အဝဲမၢလီၤယၤနီၤ, မ့ၢ်တၢ်လိၣ်တၢ်ထးအိၣ်မးန့ၣ် သ့ၣ်ညါဝဲအထိအိၣ်ယၤလၢ phone န့ၣ်နီၤ, ယမ့ၢ်တၢ်လိၣ်တၢ်ထးဘၣ်အိၣ်မ့မ့ၢ်တအိၣ်ဒီးထိအိၣ်ယၤဘၣ်ဝဲန့ၣ်, ဘၣ်မတၤလဲၣ်, တမီၢ်အဝဲတမီၢ်ယၤန့ၣ် တၢ်လိၣ်တၢ်ထးမ့ၢ်တအိၣ်န့ၣ် အတထိအိၣ်ကျိၤတၢ်ဘၣ်, အဘၣ်အိၣ်တမံၤမံၤ, တၢ်လီၤဆီကအိၣ်မံၤမံၤယၤတဲတဘၣ်ဘၣ်နီၤ, ယဆိကမိၣ်ဘၣ်လီၤဆီ, ယၤဒုး တၢ်လီၤဆီမ့ၢ်န့ၣ် ယထံၣ်ဝဲနီတဘျီဘၣ်နီၤ, ဘၣ်ဆၣ်ဒီး ယဆိကမိၣ်မ့ၢ်မၢလီၤယၤလၢတၢ်လီၤဆီဒီး ယသးခုအိၣ်ဝဲယံၤနီၤ, ယကလဲၤကွၢ်ဒီးဝဲဒံး တမုၢ်တကိးသ့ၣ် ဘျီညါအံၤ ယဟဲတုၤလံနီၤ ပှၤဝဲအိၣ်တၢ်လီၢ်ထံဆါနီၤ, အိၣ်တၢ်လီၢ်လၢတၢ်ခဲကျါကဲးကဲးကဲးယါအံၤ, ဘၣ်ဘၣ်သ့ၣ်တၢ်လီၤဆီကအိၣ်ဖုးဝဲ, န့ၣ် အအိၣ်ဒၣ်, ကွၢ်ကွၢ်လီၤဝဲလံဒ်, ဝ့ၢ်, အအိၣ်တၢ်လီၢ်အံၤမုာ်မး, မၤတဂ့ၤ, ဝ့ၢ် သ့ၣ်မၤသးအတတီဝဲတဘူဝဲမ့ၢ်ဝဲ နအိၣ်ကိၢ်ကျဲလၢကမုာ်ဝဲဒၣ်အံၤ, ဝဲတကိးဖုဝါ, နထိအိၣ်ယၤဘၣ်မ့မ့ၢ်အီၤ, တၢ်လီၢ်ဘှံးအီၣ်ယၤ ယကဆဲးဘၣ်သ့ၣ်ဂံၢ်ဘါကျဲ, တၢ်လီၢ်ဘှံးအီၣ်နၤကလီၤ, တၢ်လီၢ်ဘှံးအီၣ်ဒီး အီၣ်မ့ၢ်မးတဝံၣ်လၢၤဘၣ် ကဆဲးသ့ၣ်ဂံၢ်ဘါကျဲ, အီ ယန့ၣ်ဧါ ယဆိကမိၣ်ဒီး တမ့ၢ်ဘၣ်နထိအိၣ်ယၤ, ယဆိကမိၣ်လၢအဝဲတၢ်လီၤဆီအိၣ်မ့ၢ်မ့ၢ်ဧါန့ၣ်, တၢ်လီၤဆီဒိၣ်နီတမံၤမးဒၣ်, မ့ၢ်အီၤ, လီၤဘှံး, ယမ့ၢ်တၢ်လီၤဆီအိၣ်ယသးခုခုမးနဝဲ, တၢ်လီၤဆီကလဲၣ်ညီလဲၣ်, တပတဲဘၣ်, ဟီၣ် ခိၣ်ချၢဒံး တၢ်အိၣ်အမျိုးအါလၢကဆီဘျီ တၢ်လီၤဆီဒုးကအိၣ်တမံၤမံၤဂၤန့ၣ်နဲ တဲဘၣ်ယၤန့ၣ်ခါ, ယဆိကမိၣ်ဒီး လၢယသးပူၤဒီး ယဆိကမိၣ်တမျိုးမး နဝဲဒီးတမျိုးဒီး တဂၤတဂၤတသ့ၣ်ညါသးသးဝဲဒၣ်ယၤ, ယဆိကမိၣ်လၢအလီၤဆီလၢယတၢ်ဆိကမိၣ်တခါန့ၣ်ဝဲ, ယသးခုခုမး ယဟဲတုၤလံဒီး နတဲနလီၤဘှံးခီလီၤဒံးပှၤ, ယလီၤဘှံးလၢနသီၣ်ယံၤ, ပှၤသးပှၢ်ဒိၣ်ဘျီတ့ၢ်လၢၤက့ဘၣ် တၢ်ဆူးတၢ်ဆါအါမးတၢ်, နတဲတၢ်ကမၣ်လံ, ကမၣ်လံအီၤ, နသးန့ၣ် တပှၢ်ဒံးဝဲ, ပှၢ်လၢအဘ့ၣ်ခိၣ်ခီလီၤလီၤ, မ့ၢ်ဧါ, မ့ၢ်, ပှၢ်လၢအဘ့ၣ်ခိၣ်ခီလီၤလီၤန့ၣ်, နမၤတၢ်ဒ်န့ၣ်ဒုး, နမ့ၢ်တနာ်နဟံးနထးတဘိ နဆဲးလီၤဝဲဒ်မး မ့ၢ်တဆါဝဲတဲဝဲယၤ, အတပှၢ်ဒံးဘၣ်, နသးန့ၣ်, ပှၤယဆိကမိၣ်လၢပှၢ်လံ နတဲတပှၢ်ဒံးန့ၣ်, ပှၢ်ဒံးဘၣ်, ယကွၢ်ဒုးကကၠီဒီဒံးနၤ နတၢ်မ့ၢ်အိၣ်လၢအသီတတိၢ်ဒံးဘၣ်ဒီး ကလိညါန့ၣ် ယကွၢ်ဒုး, လၢအသီတတိၢ်, တၢ်ဒုးလၢအသီတတိၢ်လဲၣ်, ပကိးဒၣ်တတိၢ်ဖိတတိၢ်ဖိန့ၣ် နတနၢ်ဟူဝဲနီတဘျီဒံးဧါ, နတနၢ်ဟူဝဲနီတဘျီ တတိၢ်ဖိတတိၢ်ဖိ, နတနၢ်ဟူဝဲဒံးဘၣ်, နမ့ၢ်နၢ်ဟူနကတဲမ့ၢ် မ့ၢ် မ့ၢ်နၢ်ဟူဧါ, တၢ်လၢတၢ်တတိၢ်ဖိန့ၣ်, တၢ်တတိၢ်ဖိန့ၣ် အဝဲအါလၢပှၤကနၣ်မုာ်မုာ်ကိးဂၤမး, ပှၤတဲဒၣ်တတိၢ်ဖိတတိၢ်ဖိန့ၣ်, တတိၢ်ဖိ, တၢ်န့ၣ်တတိၢ်ဖိန့ၣ်, ယတကျၢၤဒံးဘၣ် တတိၢ်ဖိ, ကျၢၤဒံးဘၣ်န့ၣ်, နမ့ၢ်တကျၢၤဘၣ်ဒီး နကဘၣ်လဲၤတၢ်လၢယၤ နဘၣ်လဲၤပိာ်ယခံ, ဘၣ်လဲၤပိာ်ခံကဒီး, တၢ်တတိၢ်ဖိန့ၣ် အမၤသးဒ်လဲၣ်န့ၣ်, နကသ့ၣ်ညါဘၣ်မးန့ၣ်, တၢ်န့ၣ်တၢ်တတိၢ်ဖိတခါန့ၣ်, အမၤသးဒ်လဲၣ်ရၣ်, တဲဘၣ်နၤဒံးဝဲလဲၣ် တဲခါနမ့ၢ်သ့ၣ်ညါနသးခုပူၤပ့ၢ်ဘၣ်, ဆိကမိၣ်တၢ်တတိၢ်ဖိန့ၣ် မ့ၢ်ဂီၤဂီၤဃီဧါ, ဂီၤဘၣ်, တဂီၤ, မ့ၢ်ဂီၤဂီၤဃီ, တၢ်တခါတဲတသ့ဘၣ်နၤ, တဲဘၣ်နၤဒံးဝဲ နမ့ၢ်ထံၣ်ဘၣ်မးန့ၣ် မ့ၢ်ယၤ, နမ့ၢ်ထံၣ်ဒီးမ့ၢ်သၣ်မးလီၤ နကယၤကဘၣ်န့ၣ်, နတဲဖုယၤန့ၣ်ဘၣ်ဘၣ်သ့ၣ် နကယၤတဘၣ်ဒံးဘၣ်ခါအံၤ နမ့ၢ်တုၤလၢနမ့ၢ်ထံၣ်ဘၣ်ဘျီဒုဒီး နကတဲဒီးအီၤ နတဲတၢ်တတိၢ်ဖိတၢ်ခါအံၤလီၤဧါ, မ့ၢ်မ့ၢ်မ့ၢ်နကတဲ, လၢခံဟဲကွဲယၤဒီးနကတဲယၤန့ၣ်, ယန့ၣ်နီၤ တမုၢ်တကိးသ့ၣ်န့ၣ် အဝဲယတကိးလီၢ်လံၤလီၤနီၤ, ယတုၤလၢအိၣ်လံ သ့ၣ်ညါသးလၢညါ လၢညါခါအကဲဖုဝါမးတဲဝဲ, ကဲဖုဝါခါန့ၣ် တဘျီညါမ့ၢ်ကဲဖုဝါဒံးဧါ, တဘျီညါကဲလၢဖုသူကဒီး, လၢဖုသူကဒီးန့ၣ်, လၢညါခါယစံးဝဲနၤတဘျီက့ၤမ့ၢ်, နကဲဖုဝါခါနအိၣ်လၢဖၠၣ်မ့ၢ်, နဃုတၢ်ဂ့ၤတၢ်ဝါမ့ၢ်နအိၣ်ဒီး, မုၢ်ဝါထီၣ်ဖိရ့ဖိရ့ မ့ၢ်န့ၣ်တၢ် ဂဲၤဆၢထၢၣ်တဘျီဘျီယၤ, မ့မ့ၢ်သ့ၣ်နဆၢထၢၣ်ဆူလၢအမဲာ်ညါမး အဝဲဆၢထၢၣ်ဆူလၢနမဲာ်ညါလဲၣ်. န့ၣ်တခါဒီးတအိၣ်ဘၣ်တၢ်, တအိၣ် တၢ်ဘ့ၣ်လၢကုလၢ တၢ်လၢ တၢ်ကိၣ်လ့ကဒ့ယၤ လီၤတဖျးကျီတၢ်ဝဲနီၤ, ပတဲလံတၢ်န့ၣ်ယၤ ပှၤလၢပတဲလံတၢ်န့ၣ် တၢ်ကိၣ်ယၤလီၤတဖျးတၢ်ဘၣ် မ့မ့ၢ်မူခိၣ်စူၤဂၤဒီး ပတဲတဘၣ်ဘၣ်အီၤ, တဲဒၣ်န့ၣ်ဝဲ, တၢ်တဲန့ၣ်အိၣ် တၢ်နာ်တအိၣ်ဘၣ်, မ့ၢ်ဝဲလဲၣ်, မ့ၢ်ဝဲ, တၢ်နတဲလၢအဝဲ တအိၣ်ထီၣ်နီတဘျီဝဲန့ၣ် မ့ၢ်ဝဲလၢယၤမးန့ၣ်, မုၢ်ဝါထီၣ်န့ၣ် မုၢ်ဝါထီၣ် ပြဲထံဂီၤန့ၣ်, အဝဲဆၢထၢၣ်လၢယမဲာ်ညါဝံၤဘျီန့ၣ်, ကဲထီၣ်ယတၢ်ဆိကမိၣ် ယတၢ်ဆိကမိၣ်လဲၤထံၣ်တကျိၤတကျိၤကျိၤ ဒ်သိးလၢပာ်ထဲတၢ်န့ၣ်ထံၣ်ဘၣ်တဘျီယၤ, တၢ်ဆိကမိၣ်လဲၤယၤန့ၣ်လီၤယၤန့ၣ်, နဝဲတၢ်ဆိကမိၣ်အိၣ်နီတစဲးဘၣ်နီၤ, တၢ်နညါဘီၣ်တယဲၢ်, ညါဘီၣ်ဘၣ်န့ၣ်, ညါဘီၣ်ဝဲဒၣ်, ယဘ့ၣ်ပှၢ်လံညါအံၤ အပှၤဘ့ၣ်ခိၣ်န့ၣ်က့လီၤ တၢ်တဲအဘီၣ်လၢကိးကွဲး, မ့ၢ်လံ မ့ၢ်လံ, မ့ၢ်လံနီၤ. တဲဒၣ်တကး တဲကဒံတဲကဒါတိၤလီၤလၢဝဲမုၢ်ဂၤအီၣ်တဘျုးတဂၤအံၤ, ဘၣ်မုာ် ဘၣ်မုာ်, ဝ့ၢ် ဝ့ၢ်, အစးထီၣ်ခီၣ်ထံးလီၤလံအံၤ, မၤဒ်လဲၣ်နၤအံၤ, စးထီၣ်ခီၣ်ထံးလီၤလံ မုၢ်ဂၤတဂၤအံၤ, နံၤအါအါဘၣ်နၤ, နဒ်န့ၣ် နဒိၣ်တၢ်လီၤဒ်လီၤအဲၣ်ထီၣ်နၤဝဲ, နကွၢ်ကွၢ်ဒ်န့ၣ်, နထံၣ်ယၤန့ၣ်, အကနၣ်ဝဲမုာ် အကနၣ်ဝဲမုာ်န့ၣ်ယၤ, အကနၣ်ဝဲမုာ်ဘၣ်အံၤန့ၣ်, နကနၣ် နမ့ၢ်ကွၢ်တထံၣ်ဒီး, မုၢ်ဂၤအီၣ်တဘျုး ဒိၣ်တၢ်ကစီဒီပူၤလီၤ. လၢပအိၣ်ဃီန့ၣ် ပှၤကိးဝဲကံဒါစဲန့ၣ် ဘၣ်ဒီးတၢ်ခါလီၤ. သးတအိၣ်ဒ်လဲၣ်. ပှၤတဲဒၣ်အသးကလဲၤအိၣ်ဒ်လဲၣ်န့ၣ် မ့ၢ်ဧါ. နတဲဒၣ်ဃီလၢ နကတိၤဒၣ်ဃီလၢ အသးမ့ၢ်အိၣ်ထီၣ် ပှၤကတဲဝဲကဝၤဒံးလီၤမ့ၢ်ဧါ. ဝဲစးထီၣ်လံ မၤလီၤလံ မၤအခီၣ်ထံးလီၤလံ. အဝဲမုၢ်ဂၤနံၤနီၤ, တၢ်တဂၤလၢညါအဝဲ ယဟဲဟးအိၣ်ဝဲမၤမးယံၤလီၤ. တီၤညါဟဲဟးအိၣ်သးတချုးလၢၤဘၣ်. အတဂၤလၢတၢ်ဖံးတၢ်မၤတချုးဝဲဒီး ပတထံၣ်ဝဲသးအခါဒီး ပထံၣ်ဝဲသးပသးခုအိၣ်ဒိၣ်က့ၤ, မ့ၢ်ဧါ. မုၢ်ဂၤတီၤညါမ့ၢ် နမၤဒ်လဲၣ် နအိၣ်ဆူၣ်အိၣ်ချ့ဧါ. ဝ့ၢ် လၢခီၣ်လၢခိၣ်ဆါဃီဒီး, နဟဲမကီတဘျၢယူၢ်ဒီး နတဲလၢခီၣ်လၢခိၣ်ဆါယဲလဲၣ်. မ့ၢ်ဧါ. အကဲန့ၣ်ဃီဧါ. ဂ့ၤဒိၣ်မးဂ့ၤမ့ၢ်နီၤ, ကဲန့ၣ်နီၤ မ့ၢ်ကဲန့ၣ်နီၤ. တၢ်လၢခိယဲ အိၣ်မၢပှၤဆဲးလီၤဝဲဒီးထးဖိတဘိတဘိန့ၣ်, ပတလဲၤချုးန့ၢ်ကါဘၣ် ပလဲၤလီၤလံချုးန့ၢ်ကါဘၣ်. ကဲန့ၣ်ဃီဧါ. ဒီးပှၤတဂၤတၢ်အိၣ်ခိးနၤနီတဂၤ. ကလဲၣ် နနၢ်ဟူမ့မ့ၢ်ယၤဘၣ် လဲၤဖးမဲာ်ညါန့ၣ် မ့ၢ်အမုာ်ထီၣ်ယၤ. မ့ၢ်ဧါ. မ့ၢ်ဧါ, အမၤဝဲဒ်လဲၣ် အဖိဒီးကသံၣ်ဃီဧါ. အမၤတၢ်မုၢ်လၢ်ကိၢ် တဝဲကဒီးဒီးခွဲးန့ၣ် တၢ်မုၢ်လၢ်ကိၢ် မၤကိၢ်ထီၣ်ဘျီ မၤလီၤ ချၢခံန့ၣ် ဖျၢၣ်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 , မၤလီၤဖျၢၣ်ဘျီ ထုးကွံာ်ဝဲဘျီ မၤကဝဲတထးန့ၣ်, ဆဲးလီၤကဒီးဝဲပှၤခီၣ်ဆါ, ဆဲးဒ်န့ၣ်, ဆဲးဒ်န့ၣ် မၤက့ၤဧါန့ၣ် မၤပ့ၢ်ဧါ. အခါကဲးဖိလဲၣ် ဆဲးလီၤဝဲန့ၣ်, မ့ၢ်ဧါ, ယဲယဲဘၣ် ဆဲးလီၤကဲးဖိကဲးဖိ, တၢ်ကိၢ်ညါသွါဒီး ပှၤယတသ့ၣ်ညါမး ယမ့ၢ်သ့ၣ်ညါ ယမ့ၢ်ကလဲၤဆဲးဝဲခီၣ်ဂၤ ယခီၣ်ပာ်တဲာ်ကျဲၤတဲာ်ကျဲၤယဲနၤ, မၤလၢခီၣ်လၢခိၣ်ဆါညိကဖိလိၣ်လၢဃီ, ဆဲးဝဲယီၢ်ဒ့က့ၤဒီး တသ့ၣ်ညါ, မ့ၢ်သ့ၣ်ညါလဲၤဆဲးယီၢ်ဒ့ယဲ, တန့ၣ်ယီၢ်ဒ့ဒီး ကွၢ်မးတဘၣ်မူနီတမံၤ, နကွၢ်လၢဘ့ၣ်ခိၣ်ဘၣ်နီတမံၤလဲၣ်, လၢအကံၢ်ပူၤန့ၣ်န့ၣ်, လၢအကံၢ်ပူၤဒီး အဃိန့ၣ် အဃိန့ၣ်, ပတသ့ၣ်ညါဘၣ် နကစၢ်နသ့ၣ်ညါနီၤနီၤ. ကဲ မုၢ်တကိးဘျီညါဒီး ဒ်သိးလၢယတကိးတဂၤ အတၢ်လိၣ်တၢ်ထါန့ၣ် ယဟ့ၣ်လီၤဝဲဝံၤလံ ဘၣ်ဆၣ်လိၣ်က့ၤလၢအဝဲလီၤနီၤ, လိၣ်က့ၤနၤလီၤနီၤ ဘျီညါ လၢနလိၣ်နထါဘၣ်န့ၣ် အဝဲလၢပှဲၤလံန့ၣ် ယဟ့ၣ်လီၤနၤလၢပှဲၤလံနီၤ, ယဟ့ၣ်နၤလၢပှဲၤလံ အဃိန့ၣ် ဘၣ်ဆၣ်ဒီးယကမၢလီၤနၤထံလီၤနီၤ, ဘၣ်ဆၣ်ဒီး နဘၣ်ဒုၣ်တၢ်နီၤ, ဘၣ်ဒုၣ်တၢ်နီၤ, ဘၣ်ဒုၣ်မတၤဒုလဲၣ်, ဘၣ်ဒုၣ်တၢ်တၢ်အီၣ်တၢ်အီတမ့ၢ်ဘၣ်နီၤ, ပှၤကိးလၢပှၤကညီန့ၣ် ပှၤဆဲးအီၣ်ထုဆဲးအီၣ်ထု နၢ်ဟူဘၣ်ဘျီဘျီယဲ, ဆဲးအီၣ်ထုဆဲးအီၣ်ယုၢ်တၢ်ဖုညါန့ၣ် ဘၣ်ဒုၣ်နီၤ, နမ့ၢ်တဒုၣ်ဘၣ်ဒီး ဘၣ်ဘၣ်သ့ၣ်ဝဲကလိၣ်နၢ်ပသ့, မ့ၢ်ဘျီညါထုးဘၣ်ဃးလဲၣ်, ဘၣ်ဃးလဲၣ်, တၢ်တခါန့ၣ် ယကမၢလီၤတၢ်တခါညါ, အအံၤန့ၣ် လိၣ်နကစၢ်လီၤနီၤ, မုၢ်ဂီၤခါန့ၣ် ဘၣ်ဆၣ်ဒီးအဝဲ နမ့ၢ်တဆၢထၢၣ်ဒံးဘၣ် အဝဲမ့ၢ်ဆၢထၢၣ်ဆိလၢနမဲာ်ညါန့ၣ် နဘၣ်ကိးသူၣ်နဘၣ်ကိးသးနီၤ, နဘၣ်ပၢနကစၢ်သးနီၤ, ယမၢလီၤနပၢမ့ၢ်တမ့ၢ်ဘၣ်ဒီး တၢ်ကီတၢ်ခဲမ့ၢ်ဟဲထီၣ်ဒီး အတဘၣ်ဃးဒီးယၤနီၤ, အလိၣ်က့ၤနကစၢ်လီၤနီၤ, နကနၣ်မးဒီးယၤ, နာ်က့ဒီး တၢ်ဆၢထၢၣ်လၢယမဲာ်ညါဘၣ်ဒီးတအိၣ်နီတမံၤဘၣ်, အိၣ်လၢၤဧါ, အိၣ်လၢၤဘၣ်ဖးဒီး, အမ့ၢ်ဘၣ်လီၤ, မ့ၢ်, အိၣ်ယကစၢ်ဘၣ်ဆၢထၢၣ်လၢညါ, ပှၤသးပှၢ်တဲ တဲလံတၢ်တဂ့ၤဘၣ်နီၤ, လံဝဲလဲၣ်, မ့ၢ်ဧါ, တဲယိယိလဲၣ်, တဲယိယိနီၤ, ဂ့ၤလံဂ့ၤလံ မ့မ့ၢ်နမ့ၢ်တဆၢထၢၣ်ဘၣ် နမ့ၢ်ဆၢထၢၣ်ဆိဒီးဂ့ၤ, အဝဲမ့ၢ်ဆၢထၢၣ်ဆိဒီး ကွၢ်ကၢ်စဲးဖိကန့ၣ်မး ပတဲတၢ်ယမုၢ်ဂၤနံၤဝဲဂ့ၤထဲနၤ, ယမုၢ်ဂၤနံၤကဒီဂ့ၤထဲနၤ ကီတီတီ ကီတီတီဒၣ်, မၤတက့ၢ်အီၤ မုၢ်ဂၤဧၢ တၢ်တဂၤအံၤ, အဝဲ အတဲလံတၢ်လဲၤလဲၤလီၤနကွၢ် ဘၣ်ဘၣ်သ့ၣ်အဝဲ, တဲလံယၤ, ယဆိကမိၣ်ဒီး အကစၢ်တဆၢထၢၣ်ဒံးဘၣ်ဒီး အဝဲခါကဆၢထၢၣ်ဆိလၢညါ ဟါ မ့ၢ်မၤတပ့ၢ်, အပ့ၢ်ပ့ၢ် နကွၢ်ယါန့ၣ်လီၤ, ပနၢ်ပှၢ်န့ၣ် စၢလၢအဝဲအတဲခီၣ်ထံးန့ၣ် အ့ၣ်ဆါလီၤတဘျၢဘျၢကိးမုၢ်နၤန့ၣ်လီၤ မၤက့ၤအီၤ ပှၤယမုၢ်ဂၤစဲးလံ ယမုၢ်ဂၤစဲးလံ, တၢ်ဘျုးဒိၣ်မးလၢမုၢ်ဂၤနီၤ, ယတကိးဒီးယၤဒီးကဘၣ်လီၢ်ဖးလီၤနီၤ, အဝဲ ယကက့ၤလီၤ, ယကက့ၤလီၤအဝဲ အဃိသတးန့ၣ် ဘၣ်ဆၣ်ဒီးအဝဲ မိၢ်လီၤမး, တမူတကိးလၢကွၢ်တၢ်ဂီၤမူ တမူတကိးလၢဟံၣ်ဃံဘါယၤ စံးဘျုးစံးဖှိၣ်သုတလဲၤစ့ဝဲနီၤ, ကိးlikeကိးshareသးပ့ၤနီၣ်ဂ့ၤနီၤ, ကဲ FC ကိးဂၤဒဲး မၤသံအီၣ်အိၣ်ဆူၣ်ချ့ကိးဂၤဒဲး bye bye. Bye bye.